နံၤလၢအဂ့ၤ, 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 ကိးဒံကိးဂၤ, ဒီပုၢ်ဝဲၢ်သုနီၤ, ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, ယလဲၤဃုအီၣ်ညၣ်လံလၢထံခံဟးက့ၤလံ, ညၣ်လံသိးလၢထံခံ, ဒီးဟးက့ၤပာ်လီၤက့ၤတၢ်ကစီၣ်လၢမုၢ်ထူၣ်ခါ ကတဲမးဒ်န့ၣ်နီၤ. အီၣ်ဘၣ်တအီၣ်ဘၣ်ဟးမုာ်လီၤ, အီၣ်ဘၣ်စှၤကိာ်ဘိနာ်က့မုာ်နီၤ. တၢ်ကစီၣ်လၢခီစိးတဂီၤညါအံၤ တနံၤညါအံၤနီၤ, ပာ်လီၤဝဲဒၣ်ဒ်အံၤ, လၢတၢ်ကစီၣ်သန့လၢခီစိးနီၤ, လၢတနံၤညါဃီ 12 သီ, 11, 2025, တဲဝဲဒၣ်ကအံၤ F-16 ကဖးလၢကၠီၣ်တဲၣ်ကျိာ်လီၤနီၤ, F-16 พร้อม ผบ.คปอ. ร่วมบิน เตรียมความพร้อมตลอด 24 ชั่วโมง ဒီးပမ့ၢ်တဲလၢကညီကျိာ်န့ၣ် ကဘီယူၤဒုးသုး F-16 န့ၣ် ကတီၤသးထီဘိဒီး ผบ.คปอ. န့ၣ် ပကတဲမးလၢ ผบ.ผู้บังคับการ သုးခိၣ်ဖးဒိၣ်လၢ တၢ်ကဟုကယာ်ထံကီၢ်ဒီး အဝဲဒၣ် ဒူဖိသဝီဖိ ထံဖိကီၢ်ဖိ အဝဲပာ်ဖှိၣ်ထီၣ် အဝဲကတီၤသး ဒီးယူၤထီၣ်ဆှၣ်ဝဲတၢ်လၢထံဆၢကီၢ်ဆၢ 24 နၣ်ရံၣ်အတီၢ်ပူၤကိးမုၢ်နံၤဒဲးကလဲၤဒဲး, ဘၣ်မတၤဒ်လဲၣ် တၢ်အိၣ်သးတဂ့ၤဘၣ်နၤဧၢ ဒီပုၢ်ဝဲၢ်ဧၢ, တၢ်အ့ၣ်လိာ်ဆိးက့ထီၣ်ကဒါဒီး တနံၤနံၤဒီးတၢ်ကစီၣ်ခဲဘိဒံးဒီးယိၤ, တနံၤနံၤတၢ်ကစီၣ်ဒီးခဲဘိဒံးဒီးယိၤ, မၤတဘၣ်ဘၣ်. တၢ်လၢပကိးလၢ ခီပအီတခါန့ၣ် အဝဲဒၣ်ပကတဲဒ်လဲၣ်နီၤ กองบัญชาการควบคุมการปฏิบัติทางอากาศ မ့ၢ်ဝဲဝဲၤလီၢ်ခိၣ်သ့ၣ်လၢအ control ဝဲဒၣ်တၢ်ဒုးသုးလၢမူဖးဖီ, ပကတဲမးလၢပနၢ်ပၢၢ်အီၤသ့. အဃိသတးန့ၣ် တၢ်ဝဲမ့ၢ်တၢ်လၢအရ့ဒိၣ်ဒီးခံမံၤတမံၤ မ့ၢ်ဝဲဒၣ် psychology အတၢ်ဒုး สงครามจิตวิทยา တခါဒံးဘၣ်နာ်က့သ့ၣ်ဂ့ၤ, ယူၤဒုးပျံၤဒုးဖုးဝဲဒုၣ်ဒါလၢထံဆၢကီၢ်ဆၢသ့ၣ်တဖၣ်န့ၣ် ဟဲ ပကတီၤသး ထီဘိတဘိယူၢ်ဃီလီၤအံၤ, ပကဘီယူၤဟဲကိးမုၢ်နံၤဒဲး တနံၤသၢဘျီ ဟ့ၣ်တၢ်ဒိနီၤ, ဘၣ်တဘၣ်တနံၤသၢဘျီတအိၣ်ဘၣ်. မ့တမ့ၢ်ဘၣ် ကတီၤသးလၢတၢ်ကလုၢ်မ့ၢ်လီၤဒီး အဝဲကယူၤထီၣ်ဝဲဒၣ် ဒီးသ့ဝဲဒၣ်န့ၣ်လီၤ. ဘၣ်မတၤဒ်လဲၣ် ပှၤတဒူၣ်န့ၣ် အီၣ်သိအပှ့ၤဒိၣ်ရးမး, ယူၤထီၣ်တထံၣ်န့ၣ် အသိပိဒၢန့ၣ် ပကတဲမး ဃၢနီၣ်ဒံးကျိချံလၢအတီဝဲဒီးပတဲအီၤသ့, ဃၢထံသီသီဒီးပတဲအီၤသ့န့ၣ်လီၤ. ဒီးဖဲ 12 သီတနံၤညါအံၤ 11 လါ 2025 กองบิน 1 จังหวัดนครราชสีมา အဝဲဒၣ်မ့ၢ်ဝဲဒၣ် ကဘီဒုးသုးပျီ တၢ်လီၢ်နီၣ်ဂံၢ် 1 လၢ ခိရၣ်အကီၢ်ရ့ၣ်နီၤ, အဝဲဒၣ်အံၤသုးခိၣ်ဖးဒိၣ်ကိးဝဲ พลอากาศเอก อรวิน ถนอมสิงห์ အဝဲဒၣ်န့ၣ်မ့ၢ်ဝဲ ผู้บัญชาการ နီၤ, သုးခိၣ်ဖးဒိၣ်လၢအ control ဝဲဒၣ် ควบคุม နီၤ, ควบคุมปฏิบัติการทางอากาศ နီၤ, ခီပအီန့ၣ်လီၤ. ဒီးအဝဲလဲၤလီၤဝဲဒၣ်လၢ ကဘီယူၤပျီဒုးသုးအလီၢ် ဒီးလဲၤကွၢ်ဝဲဒၣ် ကဘီယူၤလူၤတၢ်သ့ၣ်တဖၣ်လၢဒုးလိာ်သးမူဖးဖီ ဒီးတ့ၢ်လီၤမ့ၣ်ပိၢ်သ့ၣ်တဖၣ်, ခးလီၤကျိဖးဒိၣ်သ့ၣ်တဖၣ် မ့ၢ်အ ready သးတမီၢ်လဲၣ်, ကတီၤသးတမီၢ်လဲၣ် เตรียมพร้อมหรือยัง จริงหรือเปล่า အဝဲဒၣ်န့ၣ် ပကတဲမး သုးခိၣ်ဖးဒိၣ်ဘၣ်လဲၤစံးကွၢ်ဝဲဒၣ်ပှၤနီၣ်ကဘီယူၤသ့ၣ်တဖၣ်အသး, ဒီး ကဘီယူၤအစဲးအဖီခဲလၢာ်ခဲဆ့ ကဘၣ်သမံသမိးဝဲဒၣ်လၢ engineer လၢ အဝဲဒၣ် အမၤတၢ်ဖဲ ဘၣ်ဃးဒီးကဘီယူၤသ့ၣ်တဖၣ်, ဒီးကျိချံလၢကဘၣ်သူအီၤန့ၣ် ကဘၣ် ready ကတီၤပာ်သးထီဘိလၢ ကဘီယူၤဒံးဆ့ဖီလာ်န့ၣ် မ့ၢ်ကျိချံမတၤဒုးက့လဲၣ်န့ၣ် အဝဲကဘၣ်ဟ့ၣ်လီၤဝဲဒၣ်တၢ်ကလုၢ်မးပှၤမၤသ့န့ၣ်လီၤ. အဝဲမ့ၢ်တဟ့ၣ်လီၤတၢ်ကလုၢ်ဘၣ်န့ၣ် သုးခိၣ်ဖးဒိၣ် အရဝံတဂၤအံၤ မ့ၢ်တဟ့ၣ်လီၤတၢ်ကလုၢ်ဘၣ် ကဘီယူၤတဘ့ၣ်မးယူၤထီၣ်တန့ၢ်ဘၣ်. လဲၤသးန့ၣ် ဒီးလၢသုးခိၣ်ကျၢၢ်လၢကီၢ်ကၠီၣ်တဲၣ်ပူၤဟ့ၣ်လီၤတၢ်ကလုၢ်နာ်က့ ကဘၣ်ဒိးန့ၢ်ဝဲတၢ်ခွဲးတၢ်ယာ်ဒီး သုးခိၣ်ဖးဒိၣ်လၢအဝဲ control ဝဲဒၣ်ကဘီဒုးသုးသ့ၣ်တဖၣ်အတၢ်လဲၤတၢ်က့ၤ အိၣ်တဘျုးခါညါမၤတဘၣ်ဘၣ်နီၤ. အဝဲလဲၤဝဲဒၣ်လၢအဂ့ၢ်ဒၣ်ဝဲန့ၣ်လီၤ. ဒီးတဲဝဲဒၣ် တၢ်ယူၤတဘျီညါအံၤနီၤ ကိးမုၢ်နံၤဒဲးန့ၣ် အဝဲကဘၣ်မၤဝဲမူဒါ ကဘၣ်ဟးဆှၣ်ဝဲဒၣ်ဒုၣ်ဒါ အတၢ်အိၣ်တၢ်ဆိးလီၢ်ဒီး radar လၢအဝဲဒၣ်ကွၢ်ဝဲလၢထံဆၢကီၢ်ဆၢန့ၣ် မ့ၢ်တၢ်လီၤဆီမဲာ်အိၣ်တမံၤမံၤဧါနီၤ. ပှၤ เป้าหมาย ကၠီၣ်တဲၣ်ကိးဝဲနီၤ ပှၤသုးကီၤ ကျိဖးဒိၣ်ကါဖးဒိၣ်လၢထံဆၢကီၢ်ဆၢအိၣ်တမံၤမံၤဧါ, အဝဲဒၣ်န့ၣ် တဲဝဲဒၣ်ဘၣ်ကတီၤသးလၢ တၢ်ကကဲထီၣ်သး ကိးနၣ်ရံၣ်ကိးဆၢကတီၢ်န့ၣ်လီၤ. 24 နၣ်ရံၣ်အတီၢ်ပူၤ တဲဝဲဒၣ် ဒ်သိးလၢကမၤနၢၤဒီးကပၢၤဃာ်ဝဲဒၣ် ကၠီၣ်တဲၣ်ကိးဝဲ รักษาไว้ซึ่งอธิปไตยและความมั่นคงของชาติ အဃိသတးန့ၣ် ဒ်သိးလၢအဝဲကပၢၤဃာ်ဝဲဒၣ် ထံကီၢ်အတၢ်ဂၢၢ်တၢ်ကျၢၤ ဒီး ဒူသဝီဖိထံဖိကီၢ်ဖိသ့ၣ်တဖၣ်အသးသမူ အတၢ်အိၣ်ပူၤဖျဲးအလီၢ်န့ၣ်လီၤ. ဒီးတကးဒံးဘၣ် တၢ်လၢသုးခိၣ်ဖးဒိၣ် ရဝံတဂၤအံၤ အမ့ၢ်စ့ၢ်ကီးဝဲဒၣ်ပှၤနီၣ်ကဘီယူၤ F-16 လီၢ်လံၤတဂၤ တဲဝဲဒၣ် အိၣ်ဒီးတၢ်လဲၤခီဖျိ အဝဲဒၣ်အမံၤပှၤယုၢ်န့ၢ်အီၤလၢ เจ้าของคอนไซต์ คอนไซต์ฮอลลีวูด အပတီၢ်လၢန့ၣ်ညါ ပှၤဝဲနဘၣ်သ့ၣ်ညါကဘၣ်ဖျိထီၣ်လၢ ကီၢ်အမဲရကၤအတၢ်နီၣ်ကဘီယူၤ ကဘၣ်ဒုးသကိးတၢ် ဒီးကဘၣ်နီၣ်လိသကိး ကၠီလိသကိးတၢ်ဒုးဒီးအမဲရကၤ ဘျဲလံမးန့ၣ် အဝဲကန့ၢ်ဝဲဒၣ်မံၤလၤသၣ်ကပီၤတဖျၢၣ်အံၤန့ၣ်လီၤ. အဝဲဒၣ်န့ၣ်မ့ၢ်ကီၢ်ကၠီၣ်တဲၣ်အတၢ်ကတီၤသး အဝဲဒၣ် ကမၤနၢၤဝဲဒၣ် Cambodia အသုးမုၢ်ဒိၣ်လၢကဟဲဆီလီၤအကျိမၤမတၤဒ်လဲၣ်န့ၣ် အဝဲဒၣ်န့ၣ် အဝဲတီၣ်ပာ်ဝဲဒၣ်လၢမ့ၢ်ဝဲ F-16 ပာ်ဖျါထီၣ်ဝဲလၢ F-16 ဒ်လီၤ. ကြံဖ့ၣ်တဝံဝါထီၣ်အနၢ်ကုဒံးဘၣ်ခါအံၤ, ကြံဖ့ၣ်တဝံဝါထီၣ်အမဲၢ်ကိဒံးဘၣ်. မ့မ့ၢ်လၢတၢ်ဒုးဖၢမုၢ်ဒုး အဝဲဒၣ်န့ၣ် ကဟူးထီၣ်ဝဲဒၣ်န့ၣ်လီၤ. ဒီးပကတဲဒ်လဲၣ်နီၤ, တၢ်တဘျီညါအံၤ တၢ်ဒုးမ့ၢ်ကဲထီၣ်ဘၣ်ဖုးအသးနီၢ်ကီၢ်ကၢ်န့ၣ် တမ့ၢ်ထဲလၢထံဆၢကီၢ်ဆၢလၢၤဘၣ်. ကလဲၤဝဲတုၤလၢကီၢ်ရ့ၣ်သၢဘ့ၣ်လၢအမ့ၢ် Cambodia အကီၢ်ရ့ၣ် လၢယိၤယုၢ်ဝဲဒၣ်အမံၤ လၢယိၤအတၢ်န့ၣ်လီၤ. ယိၤဒီသါဝဲလၢအတၢ်လၢမ့ၢ်ပကီၢ်ရ့ၣ် ဒီးခီဖျိလၢ တၢ်ပၢထံအီၣ်ကီၢ် တၢ်ဟဲဒုးန့ၢ်ထံန့ၢ်ကီၢ်လၢ တၢ်ဒုးခံဘျီတဘျီဝံၤအယၢ်လၢ်န့ၣ် တၢ်နီၤက့ၤထံနီၤက့ၤကီၢ်န့ၣ် န့ၢ်ဃုဝဲဒၣ်ဒီးယိၤအကီၢ်လၢ Cambodia အကီၢ်ရ့ၣ်သၢဘ့ၣ်န့ၣ် မ့ၢ်ယိၤအတၢ်န့ၣ်လီၤ. တထံၣ်ညါအံၤ တၢ်မ့ၢ်ကဲထီၣ်သးန့ၣ် နဘြ့းက့ၤကီၢ်ကၠီၣ်တဲၣ်တန့ၢ်လၢၤဘၣ်. အဝဲကဂုာ်ဝဲဒၣ် ဒီးကပၢက့ၤဝဲလဲၤကၠီလီၤ. အခီပညီ တၢ်ဒုးမ့ၢ်ကဲထီၣ်သးဒီး ယိၤမ့ၢ်နၢၤဒီး ယိၤကန့ၢ်ကဒါက့ၤဝဲဒၣ် Cambodia အကီၢ်ရ့ၣ်သၢဘ့ၣ်တအံၤဘၣ်. တအံၤဘၣ် တမ့ၢ်ထဲလၢထံဆၢကီၢ်ဆၢဘၣ်. အဝဲမ့ၢ်တၢ်ကတိၤ တၢ်ပာ်ဖျါထီၣ်ဝဲတၢ်ကစီၣ်တခါ ဒီး မ့ၢ်ဝဲဒၣ် တၢ်ဒုးတၢ်ယၤလၢပကတဲမးလၢ သးဂ့ၢ်ပီညါအတၢ်ဒုးန့ၣ်လီၤ. ဒီးဝဲပာ်ဖျါထီၣ်ဝဲဒၣ် တၢ်ကဘီယူၤ F-16 မ့ၢ်ဝဲဒၣ်ကဘီယူၤတကလုာ်လၢ နထွ့ၣ်ထီၣ်အညီ ကဘီယူၤကါဃၢၤနထွ့ၣ်ထီၣ်တညီဘၣ်. မ့မ့ၢ် F-16 လၢကီၢ်အမဲရကၤထုးထီၣ်ဝဲန့ၣ် နထွ့ၣ်ထီၣ် နကထီထီၣ် ကျိချံဖဲလဲၣ်တမျိုးလဲၣ် ဒီးနဆီတလဲအ technology လၢအကိပူၤန့ၣ် မ့ၢ်တၢ်လၢ အဝဲဒၣ်တူၢ်လိာ်ဝဲဒၣ်သ့န့ၣ်လီၤ. တၢ်ကစီၣ်တခါအိၣ်ဝဲပှဲၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီၣ် စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲ.